ဘၣ်မတၤလီၤ တၢ်ဒိတၢ်ဂီၤလၢတၢ်ခိၣ်ဖုၣ်ဒီး တၢ်ဘျုးအဘၣ်ဘၣ်ဒီး လဲၤလၢကွံကးသိ ပဝဲတရီး ကွံလ့တရီးန့ၣ် ကွံလ့ ပကလဲၤတၢ်စံးဘျုး ကွံကးသိ ပှၤမုၢ်ပလ့ပှၢ်ဝးလီၤလၢကါဝဲ တုၤလီၤလံ ကွံကးသိတဝီန့ၣ်ဝဲ အဃိအဘျီန့ၣ် ဘျီလဲၤလဲၤ တၢ်ကလဲၤဘျ့ခးပယီၤ တဲဝဲဒၣ်မ့ၢ်နီၢ်ပဲၣ်ယဲဒုး ယတဲနၤလိၤလိၤလီၤ တဲဝဲဒၣ် ပယီၤမ့ၢ်ထီၣ်ဒုး တကဝံတၢ်ကျိၤလီၤ ယကဝံကျိၤနီၢ်ကီၢ်ဒ်သိးယဲဒုးတခးတဘူၣ်ဘၣ် တကထံၣ်နီၢ်ကီၢ် အဝဲဒုးသးဝဲလၢခးဘူးဝဲဒၣ် အဝဲကွံတၢ်သူတၢ်စံးဘျုးနီၤ, အဝဲအံၤန့ၣ် ပှၤဃိဘျီန့ၣ်, ပှၤဃိဘျီ, ကွံတၢ်သူပှၤဃိဘျီစဲးနီၣ်ဝဲ, ခဲမနၤကန့ၣ်တၢ်စံးဘျုး လၢန့ၣ် တ့ထီၣ်စကွဲလီၤ, တၢ်သူထီၣ်ခဲမနၤကတၢ်စံးဘျုး, လၢန့ၣ် ထမ့ယိၣ်ဒံး, အဝဲန့ၣ်ကၢယၤကျိၤ, ပသးအီလၢထံန့ၣ် လဲၤထီၣ်ဘၣ်လၢတိၤလိၤမး တကဒိန့ၣ် တိၤကဲ တိၤကဲ, လၢန့ၣ်ထံအံၤ ပှၤကညီတိၤနီၤဝဲ, တမ့ၢ်တိၤကီၢ်ချၢဘၣ်ဝဲ, ဝဲ ကညီတိၤ ကညီကီၢ်တိၤ, တိၤကဲ တိၤကဲန့ၣ်လၢအံၤ, တိၤကဲန့ၣ် တဖုၣ်ဘၣ်ဝဲ တိၤကဲတဘိအံၤ ဝဲထံဆးဝဲ, မုၣ်နီၢ်ဖိလဲၤလဲၤဃိဘျီ, လၢပှၤဃိဘျီဖိလဲၤလဲၤန့ၣ် ပှၤဃိဘျီ, ပှၤသးတၢ်ကဘီကဘီလီၤန့ၣ်, ပှၤဃိအီၣ်ဘျီဝဲ, ဝဲန့ၣ်, ထးလံ, ပှၤဃိဘျီဖိန့ၣ် ဝဲဆ့မုၢ်ဝါမုၢ်, ဆ့ၣ်နီၤဖိပၠးကလံၤဃဲဃဲ, ဖိပၠးလၢဘျီ, ဖိတကံပှဲၤနီၤဝဲ, ဘၣ်မ့ၢ်ရမိၢ်ဧါ, အိၣ်ကံ အိၣ်ကံ ဝဲအိၣ်ကံဖှဲးနၤ နဘၣ်ထီၣ်လူအဝဲဒၣ်ဒ်န့ၣ် ဘၣ်တရူးလဲၤလီၤ ဘၣ်ထီၣ်လူသိဒ့ အဝဲပှၤကမ့ၢ်ပှၤ ဝဲအံၤန့ၣ် ကၢယၤကျိ ကၢယၤကျိနံၤနၤဝဲ အဝဲန့ၣ် ပှၤသူပှၢ်စံးဆံးထီၣ်သးလၢကစံၣ်တီကီၢ်လဲၣ်နီၤ, ဆ့ၣ်နီၤတဲတကိးတၢ်, စံးဆံးထီၣ်သးလၢကစံၣ်တီကီၢ်လဲၣ်, ကလိၣ်ခိၣ်လိာ်ကွဲဝဲ.